Hello ဂ့ၤကိးဂၤဒဲး, တနံၤညါအံၤန့ၣ် လါ August ထီၣ်ဝဲဒၣ် 4 သီ 2021 နီၤ, မ့ၢ်ဝဲဒၣ် Wednesday မုၢ်ပျဲၤ, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အ့ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ယကပာ်ဖျါထီၣ်ဘၣ်ဃးဝဲဒၣ်လၢ တၢ်ဒုးကဲထီၣ်ဝဲဒၣ်လၢသထုံမြို့နယ်နီၤ, ဒူသထူၣ်နီၤ, ဒီးတၢ်ဒုးလၢပယီၤသုးဒီး KNLA အဘၢၣ်စၢၤန့ၣ်နီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ပယီၤသုးန့ၣ် သံဝဲဒၣ် 250 ဘျဲၣ်ညါနီၤ, 250 ဘျဲၣ်ညါ, ဒီးအဝဲအဂၤ 100 ဘျဲၣ်န့ၣ်နီၤ, ဟးစံၣ်ဖျိးဝဲဒၣ်နီၤ, ဟးစံၣ်ဝဲဒၣ် ဒီးဘ့ၣ်လီၤကွံာ်ဝဲဒၣ်အကူကၤနီၤ, uniform ခဲလၢာ်ဒီးအဝဲန့ၣ်နီၤ, ဟးစံၣ်ဝဲဒၣ်, ဒီးတချုးဒ်လၢပလဲၤလၢတၢ်ကစီၣ်ဒံးဘၣ်န့ၣ်နီၤ, တနံၤညါအံၤန့ၣ်နီၤ ပထံၣ်စ့ၢ်ကီးဝဲဒၣ်နီၤ, လၢ MRTV လၢအကဲဒၣ်ပယီၤသုးတၢ်ကစီၣ်န့ၣ်နီၤ, ပာ်ဖျါထီၣ်ဝဲဒၣ်ဒ်လဲၣ်နီၤ, ပာ်ဖျါထီၣ်ဝဲဒၣ်လၢနီၤ, တဲဒၣ်တၢ်ဒုးကဲထီၣ်ဝဲဒၣ်လၢ KNU ဒၣ်ဝဲန့ၣ်နီၤ, တဲဒၣ်လၢပယီၤသုးတပၤန့ၣ် မၤနၢၤတၢ်လဲၣ်လဲၣ်ဒီး KNU ရှုံးဝဲဒၣ်လဲၣ်လဲၣ်လီၤနီၤ. အဃိသတးန့ၣ်နီၤ ပကဒိကနၣ်စၢ်ဝဲဒၣ်နီၤ တၢ်ကစီၣ်ဝဲအံၤနီၤ, လၢအဝဲန့ၣ် ဘၣ်ဃးဝဲဒၣ်လၢတၢ်ဒုးကဲထီၣ်ဝဲဒၣ်လၢဒူသထူၣ်နီၤ, ဒီးအဝဲန့ၣ် ပယီၤသုးဒၣ်ဝဲနီၤ ဟးစံၣ် ဘ့ၣ်လီၤကွံာ်အဝဲန့ၣ် အဝဲသ့ၣ် uniform ဒီးဟးစံၣ်ဝဲဒၣ်နီၤ. ဒီးတၢ်ကစီၣ်န့ၣ်နီၤ လၢ Irrawaddy Times ဒီးအဝဲတၢ်ကစီၣ်ဒီးပာ်ဖျါထီၣ်ဝဲဒၣ်ဒ်အံၤနီၤ, လၢသထုံမြို့နယ်နီၤ ဒူသထူၣ်အပူၤနီၤ, တၢ်ဒုးလၢအကဲထီၣ်ဝဲဒၣ်လၢ KNLA ဒီးပယီၤသုးအဘၢၣ်စၢၤန့ၣ်နီၤ, ပယီၤသုးန့ၣ် သံတစှၤန့ၣ်ဒ်အဂၤန့ၣ် 250 ဘၣ်နီၤ, ဒီးပယီၤသုးအဂၤ 100 ဒၣ်ဝဲန့ၣ်နီၤ ဘ့ၣ်လီၤကွံာ်ဝဲဒၣ်နီၤ uniform ဒီးဟးစံၣ်ဝဲဒၣ်နီၤ. ဒီးတၢ်ကစီၣ်ဝဲန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်တနံၤညါအံၤနီၤ, လၢတလၢၤကီၢ်စဲၣ်နီၤ မွန်ပြည်နယ် သထုံမြို့နယ် ဒူသထူၣ်အပူၤန့ၣ်နီၤ, ပယီၤသုးဒၣ်ဝဲဟဲထီၣ်ဝဲဒၣ်နီၤ, ဟဲထီၣ်ဒုးဝဲဒၣ် KNU ဒၣ်ဝဲ, ဒီး KNU ဒၣ်ဝဲ အဝဲန့ၣ် အသုးမုၢ်လၢအမ့ၢ်ဝဲဒၣ်နီၤ ကညီတၢ်ထူၣ်ဖျဲးသုးမုၢ်ဒိၣ်ဒၣ်ဝဲနီၤ အဝဲသ့ၣ်ခီၣ်ဆၢဝဲဒၣ်နီၤ, ဒီးတၢ်ဒုးကဲထီၣ်ဝဲဒၣ်ဒီးပယီၤသုးန့ၣ်နီၤ သံဝဲဒၣ်တစှၤန့ၣ်အဂၤ 250 ဘၣ်နီၤ, အဝဲန့ၣ် မ့ၢ်ဝဲဒၣ်လၢလါထီၣ် 4 သီအပူၤမ့ၢ်နီၤ, ဒီးပဝဲတၢ်န့ၣ် မ့ၢ်ဝဲဒၣ်တနံၤညါအံၤနာ်က့သ့ၣ်နီၤ, ပမ့ၢ်ကွၢ်ဝဲဒၣ်လၢအဝဲသ့ၣ်တၢ်ဆၢကတီၢ်န့ၣ် မ့ၢ်ဝဲဒၣ်လၢအပူၤကွံာ်တနံၤမ့ၢ်နီၤ. အဃိသတးန့ၣ် တၢ်ဒုးကဲထီၣ်ဒၣ်လၢအပူၤကွံာ်တနံၤန့ၣ်နီၤ, ပယီၤသုးလၢအဟဲထီၣ်ဝဲဒၣ်နီၤ လၢဒူသထူၣ်န့ၣ်နီၤ, အဝဲန့ၣ် KNLA ဒၣ်ဝဲမၤဘျ့ကွံာ်နီၤ, အဃိသတးန့ၣ်နီၤ သံဝဲဒၣ်တစှၤန့ၣ်အဂၤ 250 ဘၣ်နီၤ, ဒီးကဲထီၣ်ဒၣ်လၢသထုံမြို့နယ် နနတ်တောကျေးရွာ နံၤမ့ၢ်နီၤ, နနတ်တောသဝီခီၣ်ထံးနီၤ, ပယီၤသုးကျိၤ တပ်မ 99 နီၤ, တပ်မ 99 န့ၣ် အမံၤဒိၣ်ဒိၣ်မးနီၤ, တပ်မ 99 န့ၣ် ဘၣ်ဃးလၢအအၢတပၤန့ၣ် အမံၤဒိၣ်ဒိၣ်မးအဃိသတးန့ၣ်နီၤ, ပသးခုဒိၣ်မးလၢအဝဲသ့ၣ်ဘၣ်စံၣ်ဒီးထွံၣ်ဖိထီဖိဒ်အံၤနီၤ, အဝဲသ့ၣ်လၢခူပူၤဝ့ၢ်ပူၤန့ၣ်နီၤ ဘၣ်ဃးဝဲဒၣ်လၢ protest ကဲထီၣ်ဒၣ်သီသီန့ၣ်နီၤ, ပှၤလၢအခးသံတၢ်ဒီးအမၤသးလၢဆူမဲာ်ကဲၤမဲာ်န့ၣ်နီၤ မ့ၢ်ဒၣ်ပယီၤသုး တပ်မ 99 နီၤ, အဝဲန့ၣ်သုးကျိၤဖးဒိၣ် 99 ဝဲအံၤမ့ၢ်နီၤ, ဒီး အဝဲန့ၣ်လၢဂီၤခီဒၣ်ဝဲနီၤ, အဝဲန့ၣ်ပယီၤသုး တပ်မ 99 ဒၣ်ဝဲဟဲလီၤဝဲဒၣ်နီၤ လၢကဟဲထီၣ်ဝဲဒၣ် KNLA နီၤ ကဟဲဒုးဝဲဒၣ်နီၤ, ဖဲန့ၣ်န့ၣ်နီၤ KNLA ဒၣ်ဝဲနီၤ အိၣ်ခိးဝဲဒၣ်နီၤ, အိၣ်ခိးဒီးခး အိၣ်ခိးဒီးအဝဲန့ၣ်ဒုးဝဲဒၣ်လၢကျဲဘၢၣ်တီၤမ့ၢ်နီၤ, ကျဲဘၢၣ်တီၤဒုးဝဲဒၣ်လၢအဝဲန့ၣ် ပြောက်ကျားစနစ် မ့ၢ်နီၤ, ဒီးတၢ်ဒုးကဲထီၣ်ဝဲဒၣ်လၢဂီၤခီန့ၣ် 8 နၣ်ရံၣ်နီၤ, ကဲထီၣ်ဝဲဒၣ်လၢဂီၤခီ 8 နၣ်ရံၣ်, ဒီးဝံၤဝဲဒၣ်လၢနီၤ မုၢ်ထူၣ်နီၤ 12 နၣ်ရံၣ်ထဲန့ၣ်ညါနီၤ, ဒီးပယီၤသုးသ့ၣ်တဖၣ်န့ၣ် ကဲဝဲဒၣ်အဝဲသ့ၣ်ဟဲထီၣ်ဝဲဒၣ်မ့ၢ်နီၤ, တမ့ၢ်ပှၤလဲၤခးဆိအဝဲသ့ၣ်ဟဲထီၣ်ဝဲဒၣ်နီၤ, အဃိသတးန့ၣ်နီၤ တဲဒၣ်ပယီၤသုးတပၤန့ၣ်နီၤ သံအါမးဒီးဟးဃုဖျိဝဲဒၣ်အါမးအဝဲန့ၣ်နီၤ, KNLA ပှၤလၢအဝဲန့ၣ် အဘူးဒီး KNLA တဂၤဟ့ၣ်ဝဲဒၣ်နီၤ Irrawaddy Times တၢ်ကစီၣ်ဒၣ်ဝဲနီၤ. အဃိသတးန့ၣ် အဝဲန့ၣ်မ့ၢ်ဒၣ်တၢ်ကစီၣ်လၢအမုာ်တခါနီၤ. လၢပယီၤသုးဒၣ်ဝဲဃ့ၢ်ဖျိထီၣ်ကွံာ်. Okay, ဒီးအဝဲန့ၣ် ခဲအံၤန့ၣ်နီၤ ကဒုးသ့ၣ်ညါဝဲဒၣ်တၢ်ကစီၣ်ဆူညါတခါစ့ၢ်ကီးနီၤ. ဆူညါတခါန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ပယီၤသုးဒၣ်ဝဲနီၤ ဘၣ်သးနံၤဘၣ်န့ၣ် အတ့ဝဲဒၣ် ရေငုပ်သင်္ဘော နီၤ, အဝဲန့ၣ် submarine နီၤ, အဝဲန့ၣ်ကဘီယူၤထံနီၤ, ဒီးကဘီယူၤထံတဘ့ၣ်န့ၣ် ယူၤလီၤထံဒီးတဟဲက့ၤပှၢ်ထီၣ်လၢၤဘၣ်နီၤ, တဲဝဲဒၣ် တဲဒၣ်တဂီၤညါအံၤပာ်လီၤဝဲဒၣ်မ့ၢ်နီၤ. အဃိသတးန့ၣ် ကပာ်ဖျါထီၣ်န့ၢ်ဝဲဒၣ်သုတၢ်ကစီၣ်ဝဲန့ၣ်နီၤ. ဒီးတၢ်ကစီၣ်ဝဲန့ၣ်န့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ ပယီၤသုးဒၣ်ဝဲန့ၣ်နီၤ အဝဲသ့ၣ်တ့ထီၣ်ဝဲဒၣ်နီၤ, တ့ထီၣ်ဝဲဒၣ်အဝဲန့ၣ် သုးကဘီဒၣ်ဝဲနီၤ လၢအကဲဒၣ် submarine ဒၣ်ဝဲ, တ့ထီၣ်ဝဲဒၣ်သုးကဘီဝဲန့ၣ်နီၤ, ဒီးတဂီၤညါအံၤန့ၣ်နီၤ အဝဲ ပာ်လီၤဝဲဒၣ်လၢထံမ့ၢ်နီၤ, မၤဝဲဒၣ်မူပွဲဖးဒိၣ်လၢပာ်လီၤဝဲဒၣ်ထံနီၤ. ဘၣ်ဆၣ်ဒီးနီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢအကဘီတဘ့ၣ်န့ၣ်နီၤ မၤဝဲဒၣ် CDM နီၤ, စံးတၢ်န့ၣ်တဒိကနၣ်ကလုၢ်ဘၣ် တဟဲက့ၤပၢၢ်ထီၣ်လၢၤဘၣ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢပယီၤသုးန့ၣ်နီၤ ဟံးန့ၢ်ဝဲဒၣ် Russia နီၤ, အဝဲန့ၣ်နည်းပညာမ့ၢ်နီၤ, တၢ်သ့တၢ်ဘၣ်ဘၣ်ဃးဝဲဒၣ်လၢနီၤ တၢ်ကတ့ထီၣ်ဝဲဒၣ်ကဘီဝဲအံၤနီၤ, ဒီးတ့ထီၣ်ဝဲဒၣ်လၢ သံလျင်ရေတပ်သင်္ဘောကျင်းနီၤ, တ့ထီၣ်ဝဲဒၣ်ကဘီဝဲအံၤ ဒီးကဘီဝဲအံၤန့ၣ်နီၤ အမံၤမ့ၢ်ဝဲဒၣ်နီၤ သူရရွှေမန်းနီၤ, သူရရွှေမန်းရေငုပ်သင်္ဘောနီၤ, သူရရွှေမန်းန့ၣ်နီၤ ပနၢ်ဟူဘူးစ့ၢ်ကီးမံၤဝဲန့ၣ် မံၤဝဲန့ၣ်န့ၣ် အကဲဝဲဒၣ် ပယီၤသုးခိၣ်လၢအဝဲန့ၣ် ဟဲဒုးတၢ်လၢမၤနၢၤပျီအခါန့ၣ်နီၤ ဘူးကသံအပျံၤတၢ် ကၠီတၢ်ကသံလီၤ အခံတုၤလၢအဝဲန့ၣ် ခူပူၤဝ့ၢ်ပူၤဒီးတဲလၢအဒုးတၢ် ပတဲတၢ်လၢဒူဒူဃိးဃိးဒီး ပှၤဟ့ၣ်န့ၢ်အမံၤလၢသူရရွှေမန်းမ့ၢ်နီၤ. အဃိသတးန့ၣ် ကဘီတဘ့ၣ်န့ၣ် အမံၤဒီးအကစၢ်ဒီး လဲၤလိာ်သးလီၤမ့ၢ်နီၤ, သူရရွှေမန်းနီၢ်ကီၢ်နာ်က့ တမ့ၢ်စ့ၢ်ကီးပှၤဒူပှၤဃိးဘၣ်နီၤ, မ့ၢ်ပှၤပျံၤဒၣ်အ့ၣ်လိာ်လဲၤထံၣ်လိာ်လဲၤတဂၤစ့ၢ်ကီးလီၤ. အဃိသတးန့ၣ် ကဘီလၢအမံၤမ့ၢ်ဒၣ်သူရရွှေမန်းတဘ့ၣ်ဝဲအံၤန့ၣ်နီၤ တၢ်တ့ဝဲဒၣ်အဝံၤအီၤန့ၣ်နီၤ လၢလါ August ထီၣ်ဝဲဒၣ် 4 သီနီၤ ကမ့ၢ်ဝဲဒၣ်လၢနီၤ မုၢ်ထူၣ်ခါ 3 နၣ်ရံၣ်ထဲန့ၣ်နီၤ ရန်ကုန်အမှတ် 3 ရေတပ်တစိင်ခံတံတားနီၤ ဖဲန့ၣ်န့ၣ်နီၤ ပာ်လီၤဝဲဒၣ်လၢထံမ့ၢ်နီၤ, ဒီးမၤဝဲဒၣ် အဝဲန့ၣ်မူလၢတၢ်ပာ်လီၤဝဲဒၣ်ကဘီတဘ့ၣ်ဒီး ပှၤလၢဟဲထီၣ်န့ၣ် မ့ၢ်ဝဲဒၣ် ဗိုလ်ချုပ်မှူးကြီးမင်းအောင်လှိုင်နီၤ လၢအကဲဒၣ်ထွံၣ်ခီၣ်ဟံၣ်နီၤ, ခဲအံၤန့ၣ် အဝဲဒၣ်ဝဲပာ်ထီၣ်လီၤအကစၢ်သးလၢကိတိာ်မ့ၢ်နီၤ, ကီၢ်ပယီၤကိတိာ်လၢအမ့ၢ်ဒၣ်ထွံၣ်ခီၣ်ဟံၣ်, ဒီးအဝဲန့ၣ် ပို့ဆောင်ဆက်သွယ်ရေးမ့ၢ်နီၤ, ဝံစိာ်သီဆှၢ သုးခိၣ်ဖးဒိၣ် ဗိုလ်ချုပ်ကြီးတင်အောင်ဆန်းနီၤ, အဝဲန့ၣ် defense အဝဲန့ၣ် ဒီသဒၢခိၣ်မ့ၢ်နီၤ, ဦးစီးချုပ် အဝဲန့ၣ် လၢထံကျိတဖၣ်နီၤ, ဒုတိယဗိုလ်ချုပ်ကြီးမိုးအောင် ကာကွယ်ရေးဦးစီးချုပ် လၢကလံၤတဖၣ်နီၤ, ဗိုလ်ချုပ်ကြီးမောင်မောင်ကျော်နီၤ, အဝဲသ့ၣ်ဟဲထီၣ်ဝဲဒၣ်နီၤ, ဒီးသူရရွှေမန်း ကဘီတဘ့ၣ်န့ၣ်နီၤ အမ့ၢ်ဝဲဒၣ် နံပါတ်စဉ် 402 မ့ၢ်နီၤ, နီၣ်ဂံၢ် 402, ဒီးအဝဲသ့ၣ်နီၤ ထုးထီၣ်ဝဲဒၣ်ဒ်သိး Russia ထံကီၢ် Oscar 2 နီၤ, အမျိုးအစားမ့ၢ်နီၤ, အကလုာ်နီၤ, မ့ၢ်ဝဲဒၣ်နီၤ submarine လၢအဒုးတၢ်မ့ၢ်နီၤ, ထံသုး အဝဲန့ၣ်ကဘီလၢအဒုးတၢ်မ့ၢ်နီၤ, ဒီးအဝဲသ့ၣ်န့ၣ် ပာ်လီၤဝဲဒၣ်လၢနီၤ အဝဲန့ၣ် အဝဲသ့ၣ်ဟံးန့ၢ်ဝဲဒၣ်မ့ၢ်နီၤ Oscar 2 class counterfeit blueprint နီၤ, counterfeit blueprint ဟံးန့ၢ်ဝဲဒၣ်ဒ်သိး Russia အဝဲန့ၣ်တ့ထီၣ်ဒၣ်ကဘီအဒိဒီးဝဲနီၤ, ဒီးအဝဲသ့ၣ်အကစၢ်တ့ထီၣ်ဝဲဒၣ်နီၤ, ပယီၤဒီးဝဲအကစၢ်တ့ထီၣ်ဝဲဒၣ်နီၤ, ဒီးသူဝဲဒၣ် nuclear စွမ်းအင်မ့ၢ်နီၤ, nuclear energy SSGN လၢအဝဲန့ၣ် ကဘီတဘ့ၣ်အံၤနီၤ, ဒီးတဲဝဲဒၣ်ကဘီတဘ့ၣ်န့ၣ်နီၤ ထၢလီၤဝဲဒၣ်လၢထံပူၤမ့ၢ်နီၤ, စုၣ်လီၤဝဲဒၣ်ထံ မၤဝဲဒၣ်မူဒ်သိးတ့ဝဲဒၣ်ဝံၤဒီးအဝဲန့ၣ် ကပာ်လီၤဝဲဒၣ်လၢထံလီၤနီၤ, ပာ်လီၤဝဲဒၣ်ဝံၤ 1 နၣ်ရံၣ် တခီနၣ်ရံၣ်မ့ၢ်နီၤ, 1 နၣ်ရံၣ်တအိၣ်ဘၣ်, တခီနၣ်ရံၣ်ဃၣ်ဃၣ်ဒီးဝဲန့ၣ်နီၤ, တဲဒၣ်လၢကဘီတဘ့ၣ်န့ၣ် တဟဲက့ၤပၢၢ်ထီၣ်က့ၤလၢၤဘၣ်. ဒ်န့ၣ်အသိးကဘီတဘ့ၣ်အ captain နီၤ, လၢအမ့ၢ်ဝဲဒၣ် ဒုတိယဗိုလ်မှူးကြီး ခမ်းသူစံနီၤ, ခမ်းသူစံ တၢ်ကိးစ့ၢ်ကီးဒီးအမံၤလၢ ဒၣ်က့ၤနီၤ, တဲဒၣ်လၢတၢ်ဆဲးကျၢအီၤတဟူလၢၤဘၣ်နီၤ, ဒီး အဝဲန့ၣ် ထံ ကဘီယူၤထံတဘ့ၣ်အပူၤန့ၣ်နီၤ, အဝဲန့ၣ်ပယီၤသုးခိၣ်နၢ်ပၢ်စ့ၢ်ကီးဒၣ်ဃုဂၤနီၤ, ဃုဂၤလၢအမ့ၢ်ဝဲဒၣ်နီၤ ဗိုလ်မှူးကြီးခမ်းသူစံနီၤ, ဗိုလ်မှူးတိုးတက်ထွန်း, ဗိုလ်ကြီးချမ်းမြေ့နီၤ, သုးခိၣ်သ့ၣ်တဖၣ်လဲၣ်လဲၣ်လီၤနီၤ, ဗိုလ်ကြီးစစ်နိုင်နီၤ, တပ်ကြပ်ကြီးဝေလင်း, တပ်ကြပ်မောင်တာနီၤ, တပ်ကြပ်နွံငြိမ်းဆက်နီၤ, တဖၣ်န့ၣ်နီၤ တဲဝဲဒၣ်လၢ ပၣ်ဃုာ်ဝဲဒၣ်လၢကဘီကျါနီၤ, ပၣ်ဃုာ်ဝဲဒၣ်လၢကဘီတဘ့ၣ်န့ၣ်အပူၤ, ဒီးတဲဝဲဒၣ်နီၤ ကဘီတဘ့ၣ်န့ၣ် အမံးနံး 30 ဘျဲၣ်ဒီး တဟဲက့ၤပၢၢ်ထီၣ်လၢၤဘၣ်နီၤ, အဃိသတးန့ၣ် အလဲၤလီၤဝဲဒၣ်လၢထံဖီလာ်န့ၣ်နီၤ အပ့ၤ 300 ဘျဲၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်မၢဝဲဒၣ်လၢပှၤလဲၤယူၤလီၤကွၢ်ဂ့ၤမ့ၢ်နီၤ, ပှၤလဲၤယူၤလီၤကွၢ်အဃိသတးန့ၣ် ပယီၤတ့ကဘီမၤဒ်လဲၣ် စူၣ်လီၤလၢထံအီၤန့ၣ် ဟဲက့ၤကဘီတဘ့ၣ်နာ်က့ ပယီၤသုးအၢထၢလဲၣ်န့ၣ်နီၤ ဟဲက့ၤထီၣ်ဝဲတမုာ်လၢၤဘၣ်နီၤ, အဃိသတးန့ၣ် submarine တဘ့ၣ်န့ၣ်နီၤ လဲၤလီၤလၢထံဖီလာ်ဒီး လဲၤမၤ CDM နီၤ, အဝဲန့ၣ် civil disobedience နီၤ, ဟဲက့ၤထီၣ်လၢထံဖီခိၣ်တကဲလၢၤဘၣ်နီၤ, အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လီၤဆီလၢနံၤညါအံၤနီၤ. သံဒၣ်ဝဲမ့ၢ်အါနီၤ, ပှၤအၢဒ်သိမီၤရိတဖၣ်နီၤ, ပှၤအၢသ့ၣ်တဖၣ် ဒ်သံဒ်အါန့ၣ် ပဒ်သးခုနီၤ, နာမည်ကြီးမှာပေါ့, ပြည်သူသေနတ်မှမရှိတာ, လက်နက်ကိုင်ချင်းချင်း လာပစ်ပါခွေး, ပစ်ဝဲပစ် ပစ်ရမှာပေါ့. အဝဲန့ၣ် မ့ၢ်လဲၣ် စိန်ဝင်းနီၤ, ပယီၤသုးဟဲခးတၢ်ဘၣ်စံးဒ်သိးထွံၣ်ဖိထီဖိနီၤ, တၢ်ဘျုးလီၤကျၢၤသးဒၣ်, ကျၢၤသးဒၣ်လီၤမ့ၢ်နီၤ. Okay နီၤ, တၢ်ဘျုးဒိၣ်မး, ဒီးပကလဲၤဝဲဒၣ်လၢတၢ်ကစီၣ်အရ့ဒိၣ်အဂၤစ့ၢ်ကီးနီၤ, ဘၣ်ဃးဝဲဒၣ်လၢနီၤ တၢ်တီထီၣ်ဝဲဒၣ် အာဆီယံ အဝဲန့ၣ် မူဒါခိၣ်လၢကဟံး ကဟံးအဝဲန့ၣ် မူဒါဘၣ်ဃးဝဲဒၣ်လၢကဘှါရှဲဒၣ်ကီၢ်ပယီၤတၢ်ဂ့ၢ်ကီဝဲမ့ၢ်နီၤ, တပာ်ဒီးမင်းအောင်လှိုင်ဘၣ်လဲၣ်, အန့ၣ်ဒီးမ့ၢ်ပာ်ဒီးမင်းအောင်လှိုင်ဒ် ပွဲပြီးနီၤ, အဝဲန့ၣ် ကီၢ်ပယီၤဖိသူၣ်ခုသးခု ဟီၣ်ခိၣ်ဒီဘ့ၣ်န့ၣ် တၢ်မုာ်တၢ်ခုၣ်ကဲထီၣ်န့ၢ်ယၤနီၤ, အဃိသတးန့ၣ် မင်းအောင်လှိုင်တနုာ်လီၤလၢကဘီပူၤဘၣ်လဲၣ်နီၤ, ဆူညါတဘျီန့ၣ် မ့ၢ်တ့ကဘီန့ၣ် ဘၣ်မၢကစၢ်နုာ်လီၤဃံၤ Okay နီၤ, တၢ်ဘျုးဒိၣ်မးနီၤ, အဝဲန့ၣ်မ့ၢ်ဒၣ်တၢ်ကစီၣ်လၢအရ့ဒိၣ် ဒီးတၢ်ကစီၣ်အရ့ဒိၣ်အိၣ်တ့ၢ်ဒံးအဃိန့ၣ်နီၤ, အိၣ်ခိးဒိကနၣ်ဒၣ်တၢ်ကစီၣ်ဆူညါတခါနီၤ, တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤနီၤ, ကွဲးလီၤဝဲဒၣ် comment နီၤ, subscribe စ့ၢ်ကီးဝဲဒၣ်လၢနီၤ channel ဖီလာ်န့ၣ်တက့ၢ်နီၤ, ဂီၤလၢဂ့ၤ ဂီၤလၢကိးဂၤဒဲး အိၣ်ခိးဒိကနၣ်တၢ်ကစီၣ်ဆူညါတခါ.